ဘၣ်ပှၤဂီၢ်မုၢ်ကိးနီၢ်ဂၤဒဲး ဖးဒိကနၣ်သကိးလံာ်စီဆှံခံတီၤ လၢပပၢ်သးဒိၣ်ဒီးထၢ မ့ၢ်ဖီဝံၤကဟ့ၣ်ပှၤယွၤတၢ်ကစီၣ်ဃုထၢဝဲအသိး ဖျါဝဲဒၣ်ဖဲခီၣ်ထံးတဆၢဒိၣ်န့ၣ် မ့ၢ်ဝဲဒၣ် ဝံဃဘးကူာ်ဆၢဒိၣ် 2 ဆၢဖိ 4, ဝံဃဘးကူာ်ဆၢဒိၣ် 2 ဆၢဖိ 4 ခးန့ၣ်လီၤ. မ့မ့ၢ်ပှၤအတီအလိၤန့ၣ် ကမူဝဲလၢအတၢ်နာ်န့ၣ်လီၤ. မ့မ့ၢ်ပှၤအတီအလိၤန့ၣ် ကမူဝဲလၢအတၢ်နာ်န့ၣ်လီၤ. ခံတီၤတတီၤ ဖျါဝဲဒၣ်ဖဲလံာ်ဧ့ၤဘြံၤ ဆၢဒိၣ် 11 ဆၢဖိ 23, လံာ်ဧ့ၤဘြံၤ ဆၢဒိၣ် 11 ဆၢဖိ 23, လၢတၢ်နာ်စီၤမိၤၡ့အိၣ်ဖျဲၣ်ထီၣ်, ဒီးအမိၢ်အပၢ်ပာ်ခူသူၣ်အီၤ 3 လါလီၤ. အဂ့ၢ်ဒ်အံၤ, ထံၣ်ဝဲလၢဖိသၣ်အက့ၢ်အဂီၤဂ့ၤ, ဒီးတပျံၤဘၣ်စီၤပၤအတၢ်မၤလိာ်ဘၣ်. ခဲအံၤပဟ့ၣ်လီၤက့ၤ တၢ်ဆၢကတီၢ်လၢပပၢ်သရၣ်ဒိၣ်ဒီးထၢ ဒီးပဖီဝ့ၢ်အစုပူၤလၢလၢပှဲၤပှဲၤ လၢကဟ့ၣ်ပှၤ ကလုာ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါန့ၣ်လီၤ. ယစံးဘျုးကစၢ်ယွၤဒိၣ်မးလၢယန့ၢ်ဘၣ်တၢ်ခွဲးတၢ်ယာ်လၢယက့ၤနီၤလီၤကစၢ်ယွၤအကလုၢ်ကထါလၢ ဆၢကတီၢ်ခဲအံၤန့ၣ်လီၤ. တၢ်ဂ့ၢ်လၢယအဲၣ်ဒိးဟ့ၣ်နီၤလီၤန့ၣ် မ့ၢ်ဒ်ပှၤဖးဖျါထီၣ်လံာ်စီဆှံအသိးလီၤမး. အိၣ်မူလၢတၢ်နာ်အပူၤ, ပဘၣ်အိၣ်မူလၢတၢ်နာ်, ပဝဲပှၤခရံာ်ဖိကိးနီၢ်ဂၤဒဲး, ပဘၣ်မ့ၢ်ပှၤသ့ၣ်တဖၣ်လၢအိၣ်မူလၢတၢ်နာ်ကစၢ်ယ့ၣ်ၡူးခရံာ်, တၢ်နာ်ကစၢ်ယွၤလၢလၢပှဲၤပှဲၤအပူၤန့ၣ်လီၤ. ဖဲဃဘးကူာ် 2 ဆၢဖိ 4 အကတၢၢ်တဒ့န့ၣ်တဲဒၣ်, မ့မ့ၢ်ပှၤအတီအလိၤန့ၣ် ကမူဝဲလၢတၢ်နာ်လီၤ. အဃိဒီးပဝဲဒၣ်သ့ၣ်တဖၣ်လၢမ့ၢ် ကစၢ်ယွၤအဖိအလံၤ ပှၤအတီအလိၤ ပှၤအစီဆှံသ့ၣ်တဖၣ် ပဘၣ်အိၣ်မူဒၣ်လၢတၢ်နာ်န့ၣ်လီၤ. ပှၤတီပှၤလိၤကမူဝဲလၢတၢ်နာ်န့ၣ် ပထံၣ်ဘၣ်လၢလံာ်စီဆှံအဆၢအဂၤ, ဖဲဧ့ၤဘြံၤ 10 ဆၢဖိ 38, ပှၤတီပှၤလိၤန့ၣ် ကမူဝဲလၢတၢ်နာ်, ရိမ့ၤ 1 ဆၢဖိ 17, အဂ့ၢ်ဒ်အံၤ, ပှၤတီပှၤလိၤန့ၣ် ကမူဝဲလၢတၢ်နာ်, ကလၤတံ 3 ဆၢဖိ 11, အဂ့ၢ်ဒ်အံၤ, ပှၤတီပှၤလိၤန့ၣ် ကမူဝဲလၢတၢ်နာ်. အဃိဒီး ဘၣ်ဃးလၢ ပကဘၣ်မူလၢတၢ်နာ်န့ၣ်န့ၣ် ဖျါလၢလံာ်စီဆှံအသီတကတြူၢ်စ့ၢ်ကီး အိၣ်ဝဲဒၣ်သၢတီၤညါ, လၢလံာ်စီဆှံအလီၢ်လံၤအံၤန့ၣ် ဖျါဖဲဃဘးကူာ် 2 ဆၢဖိ 4 န့ၣ်လီၤ. ပဝဲပှၤခရံာ်ဖိသ့ၣ်တဖၣ် ပတၢ်အိၣ်မူန့ၣ် စးထီၣ်ဒၣ်လၢတၢ်နာ်လီၤ. တၢ်နာ်အိးထီၣ်တြဲၤလၢပကရ့လိာ်မုာ်လိာ်ပသးဒီးကစၢ်ယွၤဒီးကစၢ်ယ့ၣ်ၡူးခရံာ် လီၤလိၢ်လီၤလးန့ၣ်လီၤ. ဖဲဧ့ၤဘြံၤ 11 ဆၢဖိ 23, လၢတၢ်နာ်စီၤမိၤၡ့အိၣ်ဖျဲၣ်, ဒီးအမိၢ်အပၢ်ပာ်ခူသူၣ်အီၤ 3 လါလီၤ. အဂ့ၢ်ဒ်အံၤ, ထံၣ်ဝဲလၢဖိသၣ်အက့ၢ်အဂီၤဂ့ၤဒီးတပျံၤဘၣ်စီၤပၤအတၢ်မၤလိာ်ဘၣ်. ပမ့ၢ်ကွၢ်လၢဧ့ၤဘြံၤ 11 အပူၤန့ၣ် ပသ့ၣ်ညါကိးနီၢ်ဂၤဒဲး လၢအပာ်ဖျါဘၣ်ဃးဒၣ်ဒီး ပှၤလၢအိၣ်မူလၢတၢ်နာ်သ့ၣ်တဖၣ်အပူၤန့ၣ်လီၤ. ဖဲဧ့ၤဘြံၤ 11 တုၤလၢ 29 န့ၣ် ပမ့ၢ်ကွၢ်ထဲစီၤမိၤၡ့တဂၤန့ၣ် အဂ့ၢ်ပာ်ဖျါထီၣ်ဘၣ်ဃးဒီးအဝဲတၢ်စူၢ်တၢ်နာ်အဂ့ၢ်န့ၣ် အိၣ်ဝဲဒၣ်ယဲၢ်ဘီညါ, အတၢ်လဲၤခီဖျိဝဲဒၣ်ယဲၢ်တီၤလၢတၢ်စူၢ်တၢ်နာ်အပူၤန့ၣ်လီၤ. ပဝဲပှၤခရံာ်ဖိသ့ၣ်တဖၣ်စ့ၢ်ကီး ပတၢ်လဲၤခီဖျိအိၣ်ဝဲဒၣ်အကလုာ်ကလုာ် လၢပတၢ်အိၣ်မူဝဲအပူၤ တဂီၤညါအံၤန့ၣ် ပကမၤလိသကိးဘၣ်ဃး စီၤမိၤၡ့အတၢ်လဲၤခီဖျိ ဘၣ်ဃးဒီးအတၢ်စူၢ်တၢ်နာ်အဂ့ၢ် ယဲၢ်တီၤလၢလဲၤခီဖျိဘၣ်ဝဲန့ၣ်လီၤ. စီၤမိၤၡ့မ့ၢ်ပှၤလီၤဆီလၢပှၤယူဒၤဖိ ပှၤအံၣ်စရ့လးဖိသ့ၣ်တဖၣ်အကျါ, မ်အဝဲဒၣ်မ့ၢ်ပှၤတဂၤလၢကစၢ်ယွၤဃုထၢအီၤလီၤလိၢ်လီၤလး, အဝဲဘၣ်လဲၤခီဖျိတၢ်လၢ ပှၤဆိကမိၣ်လၢမၤသးတသ့ ဘၣ်လဲၤခီဖျိပီၣ်လဲၣ်အဂီၢ်, အဝဲဒၣ်မ့ၢ်ပှၤထဲတဂၤလၢဒိးန့ၢ် ကစၢ်ယွၤအတၢ်မၤလိာ်ဆံဆဲၣ်ထံၣ် လၢအအိၣ်စ့ၢ်ကီးန့ၣ်လီၤ. မ်အဃိပကမၤလိသကိးစီၤမိၤၡ့အတၢ်လဲၤခီဖျိ ဘၣ်ဃးဒီးတၢ်စူၢ်တၢ်နာ်ယဲၢ်ထံၣ်, ဒီးပဝဲဒၣ်ပှၤခရံာ်ဖိသ့ၣ်တဖၣ်စ့ၢ်ကီး, ဒ်စီၤမိၤၡ့လဲၤခီဖျိအသိး, မ်ပကလဲၤခီဖျိဘၣ်လၢတၢ်စူၢ်တၢ်နာ်အပူၤတက့ၢ်. တၢတထံၣ်န့ၣ်, တၢ်နာ်န့ၣ်ဘၣ်အိၣ်ဒီးတၢ်ညိကွံာ်သးန့ၣ်လီၤ. တၢ်နာ်န့ၣ်ဘၣ်အိၣ်ဒီးတၢ်ညိကွံာ်သး စွန့်စားမှု, ပယီၤကလုာ်န့ၣ်ကိးဝဲဒၣ်လၢ စွန့်စားမှု, လၢကိၣ်လၤဝါကီၢ်န့ၣ် ကိးဝဲဒၣ်လၢ risk. ပမ့ၢ်စူၢ်နာ်တၢ်န့ၣ် ပကဘၣ်စွန့်စား ပကဘၣ် risk ဝဲဒၣ်အါမးန့ၣ်လီၤ. ဖဲအံၤန့ၣ် ဖဲဧ့ၤဘြံၤ 11 ဆၢဖိ 23 န့ၣ်, စီၤမိၤၡ့အမိၢ်ပၢ်သ့ၣ်တဖၣ်န့ၣ် ဘၣ် raise ဝဲဒၣ်ဒ်သိးစီၤမိၤၡ့ကအိၣ်မူဘၣ်န့ၣ်လီၤ. မ်လၢတၢ်နာ်စီၤမိၤၡ့အိၣ်ဖျဲၣ်ဒီး အမိၢ်အပၢ်ပာ်ခူသူၣ်အီၤ 3 လါလီၤ. အဂ့ၢ်ဒ်ထံၣ်ဝဲလၢ ဖိသၣ်အက့ၢ်အဂီၤအဂ့ၤဒီးတပျံၤဘၣ်စီၤပၤအတၢ်မၤလိာ်ဘၣ်. ဘၣ်မနုၤအဃိလဲၣ်န့ၣ် ပှၤအံၣ်စရ့လးဖိရဲန့ၣ် လဲၤအိၣ်လၢကီၢ်အဲၤကူပတူးအါထီၣ်ဂီၢ်ထီၣ်အါကလဲာ်, ဒီးပှၤအဲၤကူပတူးဖိရဲန့ၣ် ပျံၤဘၣ်ယိၣ်လၢပှၤတရဲန့ၣ် မုၢ်ကအိၣ်တနံၤ ကထီဒါယံၤပှၤ, ကပိာ်ကၣ်ယံၤပှၤ, အဃိဒီး အဲၤကူပတူးစီၤပၤဖၤရိၤမၤလိာ်လၢကယဲၢ်ပှၤ အံၣ်စရ့လးအပိာ်ခွါရဲန့ၣ် မ့ၢ်အိၣ်ဖျဲၣ်န့ၣ် ဘၣ်မၤသံဝဲဒၣ်ကိးနီၢ်ဂၤဒဲး. အဃိဒီးမ့ၢ်ဆၢကတီၢ်လၢစီၤမိၤၡ့အိၣ်ဖျဲၣ်န့ၣ် လီၤဘၣ်ယိၣ်န့ၣ်လီၤ. ဘၣ်မနုၤလဲၣ်န့ၣ် ဒ်စီၤပၤအတၢ်မၤလိာ်အသိးန့ၣ် ပှၤဘၣ်မၤသံဝဲသ့ၣ် ဘၣ်ဆၣ်အမိၢ်အပၢ် ဖံတံ raise ဖံနံစံၣ်စါမူအဃိဒီး ပာ်ခူသူၣ်အီၤ 3 လါန့ၣ်လီၤ. မ်အဝဲဒၣ်န့ၣ်မ့ၢ် ပာ်ဖျါဒၣ်လၢ မိၢ်ပၢ်သ့ၣ်တဖၣ်စ့ၢ်ကီး ဘၣ်ဖံနံ raise လၢဖိသ့ၣ်တဖၣ်အဂီၢ်လီၤ. မ့ၢ်လၢစီၤပၤဖၤရိၤဟ့ၣ်လီၤအကလုၢ်, ဖဲလံာ်စီဆှံတဲဘၣ်ပှၤလၢစီၤမိၤၡ့တဂၤမ့ၢ်ပှၤတဂၤလၢ အက့ၢ်အဂီၤဂ့ၤအဃိဒီးအမိၢ်ပၢ်ပာ်ခူသူၣ်အီၤ, အက့ၢ်အဂီၤမ့ၢ်တဂ့ၤအီၤန့ၣ် အမိၢ်အပၢ်တပာ်ခူသူၣ်အီၤဒ်တဲတဘၣ်. တပူၤတဝ့ၢ်န့ၣ် ပမ့ၢ်ကွၢ်လၢကစၢ်ယွၤအတၢ်ထံၣ်အီၤန့ၣ် စီၤမိၤၡ့န့ၣ် ကစၢ်ယွၤဃုထၢအီၤလၢကအုၣ်က့ၤခီၣ်က့ၤ ပှၤအံၣ်စရ့လးဖိ လၢကုၢ်အလီၢ်လၢအဲၤကူပတူးပူၤ, အဃိဒီး မ့ၢ်ကစၢ်ယွၤအတၢ်သုးတၢ်ကျဲၤလၢမိၢ်ပၢ်ဘၣ်ဖံနံ raise လၢဖိတဂၤအံၤကအိၣ်မူဝဲဒၣ်အဂီၢ်န့ၣ်လီၤ. ဒ်န့ၣ်အသိးပဝဲဒၣ်ပှၤခရံာ်ဖိသ့ၣ်တဖၣ် ပဘၣ်လၢတၢ်နာ်အဂီၢ်န့ၣ် ပဘၣ်အိၣ်မူလၢတၢ်ညိကွံာ်ပသးလၢ raise အပူၤန့ၣ်လီၤ. လၢပတၢ်အိၣ်မူအပူၤ ပဘၣ်ကွၢ်ဆၢၣ်မဲာ်ဒီးတၢ်တမုာ်တလၤတၢ်မၤအသး တအုၣ်သပှီၤသ့ၣ်တဖၣ် ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်နးတၢ်ဖှီၣ်အကလုာ်ကလုာ် ပလဲၤခီဖျိဘၣ်တ့ၢ်လံန့ၣ်လီၤ. မ်အဒိန့ၣ်လၢနာ်က့စ့ၢ်ကီးန့ၣ် ခီဖျိလၢနာ်က့ကလုၢ်မုာ်လီၤအဃိသတးဒီး မိၢ်ပၢ် ဟံၣ်ဖိဃီဖိဘၣ်သံဝဲဒၣ်အါမးဒ်န့ၣ်, ခီဖျိလၢ COVID-19 အဃိဒီး ပှၤဘၣ်သံတနီၤနီၤဒီနွံညါသံဝဲဒၣ်ဒ်န့ၣ် အိၣ်ဝဲဒၣ်စ့ၢ်ကီး မ့ၢ်တၢ်လၢတမုာ်တလၤဘၣ်န့ၣ်လီၤ. ဒီးခီဖျိလၢသုဟံးန့ၢ်ဆူၣ်တၢ်စိတၢ်ကမီၤအဃိန့ၣ် အိၣ်ယဲၢ်နံၣ်ဘျဲၣ်အတီၢ်ပူၤ ပှၤထံဖိကီၢ်ဖိဘၣ်လဲၤခီဖျိကလုာ်ကလုာ်လၢ တၢ်တမုာ်တလၤအိၣ်ဝဲဒၣ်န့ၣ်လီၤ. ဒီးဖဲအပူၤကွံာ် စှၤနွံပနၢ်ဟူဘၣ်လၢပသ့ၣ်မုၢ်နုာ်ကဝီၤ သဝီတဖျၢၣ်န့ၣ် ကဆီယီၤသံဟံၣ်ဖိဃီဖိတဒူၣ် မိၢ်ပၢ်ဖိသံတဂၤ ဖိအိၣ်တီၢ်ထဲတဂၤလီၤ. အဝဲန့ၣ်န့ၣ်မ့ၢ်ဒၣ် တၢ်ဖိတၢ်လံၤအတၢ်မၤအၢမၤနးအဃိဒီး ကဲထီၣ်တၢ်လီၤသးအုးစ့ၢ်ကီးဖးဒိၣ်ညါန့ၣ်လီၤ. ဒီးဒ်ပသ့ၣ်ညါအသိး ပထံကီၢ်ခဲအံၤန့ၣ် ထုးထီၣ်တၢ်သိၣ်တၢ်သီလၢပှၤသးစၢ်ရၢကဘၣ်နုာ်လီၤသုးတဘီ ကဲထီၣ်တၢ်ကီတၢ်ခဲ တၢ်ဘၣ်ယိၣ်ဘၣ်ဘီ တၢ်ကိၢ်တၢ်ဂီၤလၢမိၢ်ပၢ်အဂီၢ်မ့ၢ်ဂ့ၤ, ဖိသၣ်တဖၣ် သူၣ်စၢ်သးဘီၣ်သ့ၣ်တဖၣ်အဂီၢ်မ့ၢ်ဂ့ၤန့ၣ်လီၤ. ဖဲအပူၤကွံာ် တၢ်ပရၢပစၢၤပာ်ဖျါဒၣ်လၢ ပှၤသးစၢ် 71 မျးကယၤ ဟးထီၣ်ဝဲဒၣ်လၢ ပထံလီၢ်ကီၢ်ပူၤနီၤ, 71 မျးကယၤစ့ၢ်ကီးတစှၤ မ့ၢ်သ့ဒီးကဟးထီၣ်အါန့ၢ်ဝဲန့ၣ်ဒံး, အဝဲန့ၣ်န့ၣ်ပာ်ဖျါဝဲဒၣ်လၢ အဝဲသ့ၣ်ဘၣ်ဖံနံ risk ဒီးဘၣ်လဲၤခီဖျိ ဒ်သိးသုတနုာ်ဘၣ်သုအဂီၢ်စ့ၢ်ကီးန့ၣ်လီၤ. အဝဲန့ၣ်ဘၣ်ဃးလၢပတၢ်လဲၤခီဖျိဝဲဒၣ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်လၢခီဖျိလၢတၢ်လဲၤခီဖျိအံၤ လၢသုဟံးန့ၢ်ဆူၣ်တၢ်ကီတၢ် တၢ်စိတၢ်ကမီၤအဃိန့ၣ် ပှၤကီၢ်ပယီၤဖိ တကးန့ၣ်ဘၣ်သၢကကွဲၢ်ဘျဲၣ်န့ၣ် ဘၣ်လဲၤအိၣ်လၢ refugee camp မ့ၢ်ဂ့ၤ, ဘၣ်လဲၤအိၣ်လၢ ပှၤဒူပှၤသဝီ ပှၤခူပှၤဝ့ၢ် ပှၤလီၢ်ပှၤကျဲသ့ၣ်တဖၣ်စ့ၢ်ကီး, အဝဲန့ၣ်န့ၣ်မ့ၢ်တၢ်လၢတမုာ်တလၤဘၣ်လၢ ပှၤကီၢ်ဖိ ပှၤကီၢ်ပယီၤဖိအဂီၢ်ဒီး ပဘၣ်ဖံနံ risk ဝဲဒၣ်န့ၣ်လီၤ. အဝဲန့ၣ်န့ၣ်ဘၣ်ဃးလၢနီၢ်ခိတခီ, မ့မ့ၢ်လၢနီၢ်သိးအသးတခီန့ၣ် ပှၤလၢကဲထီၣ်ပှၤခရံာ်ဖိသ့ၣ်တဖၣ်န့ၣ် ဘၣ်ဖံနံ risk အိၣ်ဝဲဒၣ်အါမး, လီၤဆီဒၣ်တၢ်လၢထံကီၢ်လၢမ့ၢ် Muslim ထံကီၢ်မ့ၢ်ဂ့ၤ, လၢ communist အထံကီၢ်မ့ၢ်ဂ့ၤ, နကဲလီၤပှၤခရံာ်ဖိတညီဧၢ, နဆီဖါလံာ်စီဆှံတၢ် ပှၤမ့ၢ်ထံၣ်နၤ ပှၤဖီၣ်နၤသ့ဝဲဒၣ်န့ၣ်လီၤ. နမ့ၢ်ကဲထီၣ်ပှၤခရံာ်ဖိန့ၣ် Muslim ရဲန့ၣ် အမိၢ်အပၢ် မၤသံက့ၤအဖိဆံးဆံးဘျဲၣ်ဘျဲၣ် ဒီးတဲဝဲဒၣ်အစု ဆှၢဝဲဒၣ်လၢမ့ၣ်အူ မၤသံဝဲဒၣ်အကလုာ်ကလုာ် အိၣ်ဝဲဒၣ်စ့ၢ်ကီးန့ၣ်လီၤ. မ့ၢ်အဃိ နကဲထီၣ်ပှၤခရံာ်ဖိလၢ Muslim ထံကီၢ်န့ၣ် နမၤဖံးန့ၢ် risk ဒိၣ်မး, ဘၣ်ဆၣ်န့ၣ် ပထံၣ်ဘၣ်လၢ Muslim ထံကီၢ်န့ၣ် billionaire မ့ၢ် ကဒံကၠိၢ်သထ့ သန်းကြွယ် သထ့လၢက ကဒံကၠိၢ်သထ့သ့ၣ်တဖၣ်န့ၣ် ကဲ စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အါမး, မ့ၢ်လၢထံၣ်သ့ၣ်ညါလၢကစၢ်ယ့ၣ်ၡူးခရံာ်မ့ၢ်ကစၢ်တဂၤလၢ အမူဝဲအဃိ ဝဲမုၢ်သ့ၣ်မ့ၢ်ဘၣ်စွန့်စားဒၣ်လဲာ်န့ၣ် စွန့်စားဝဲဒၣ်ဘူးန့ၣ်လီၤ. မ့ၢ်အဃိဒီး တၢ်ဂ့ၢ်တၢတဘီန့ၣ်မ့ၢ်ဝဲဒၣ် ပတၢ်နာ်န့ၣ်ဘၣ်အိၣ်ဒီး တၢ်ညိကွံာ်သး စွန့်စားမှု တၢ်ဖံးန့ၢ် risk န့ၣ်လီၤ. ခံဘီတဘီ ခီဖျိစီၤမိၤၡ့တၢ်အိၣ်မူအဃိန့ၣ် တၢ်နာ်ဃုထၢတၢ်အိၣ်မူလၢအဂ့ၤန့ၢ်အလီၢ်န့ၣ်လီၤ. တၢ်နာ်န့ၣ်ဃုထၢတၢ်အိၣ်မူလၢအဂ့ၤန့ၢ်အလီၢ်န့ၣ်လီၤ. စီၤမိၤၡ့ဃုထၢလၢ ကအိၣ်လၢယွၤအပှၤဂီၢ်မုၢ်တဖၣ်အဂီၢ်လီၤ. ဖဲဧ့ၤဘြံၤ 11 အဆၢဖိ 24, လၢတၢ်နာ်စီၤမိၤၡ့ဒိၣ်ထီၣ်ဒီး တအၢၣ်လီၤအီလီၤလၢပှၤကကိးအီၤလၢ စီၤပၤဖၤရိၤအဖိမုၣ်န့ၣ်အဖိခွါဘၣ်. ဘၣ်နးဘၣ်ဖှီၣ်ဃုာ်ဒီးယွၤအပှၤဂီၢ်မုၢ်န့ၣ် ဘၣ်အသးဒိၣ်န့ၢ်အမုၢ်လၢ်လၢတၢ်ဒဲးဘး အတၢ်မုၢ်လၢ်အပူၤတစိၢ်တလီၢ်န့ၣ်တက့ၢ်လီၤ. စီၤမိၤၡ့ ဒ်ပသ့ၣ်ညါအသိးန့ၣ် ဖၤရိၤဖိမုၣ် ထံၣ်န့ၢ်အီၤလၢ ထံဖီခိၣ်လၢရှဲကျါဒီး လုၢ်ဒိၣ်ထီၣ်ဒ် အဖိခွါတဂၤအသိးလၢနီၢ်ပူၤလီၤ. ဒီးပှၤလၢကွၢ်ထွဲ စီၤမိၤၡ့ လုၢ်ဒိၣ်ထီၣ်စီၤမိၤၡ့န့ၣ် မ့ၢ်ဒၣ်စီၤမိၤၡ့အမိၢ်စ့ၢ်ကီးန့ၣ်လီၤ. အဃိပသမၢလီၤတူာ်ဘၣ်လၢ စီၤမိၤၡ့လၢအတၢ်ဒိၣ်ထီၣ် တဆီဘၣ်တဆီအပူၤန့ၣ် အမိၢ်ကတဲပျးဘၣ်ဃးဒီး အဝဲဒၣ်မ့ၢ်ပှၤဧ့ၤဘြံၤဖိ ဒီးအဝဲဒၣ်မ့ၢ် အတၢ်စူၢ်တၢ်နာ် မ့ၢ်ဒၣ်ကစၢ်ယွၤ, ယွၤထဲတဂၤဧိၤန့ၣ် ပသမၢလီၤတအိၣ်ဘၣ်. အဃိဒီး ပနာ်လၢစီၤမိၤၡ့အသးကံၢ်ပူၤန့ၣ် တၢ်လၢအစွဲဝဲဒၣ်န့ၣ်မ့ၢ်ဒၣ် မျိုးချစ်စိတ် လၢအမ့ၢ်ပှၤအံၣ်စရ့လး, ယမ့ၢ်ဒၣ်ပှၤအံၣ်စရ့လးဖိတဒူၣ်လီၤ. ယအိၣ်ဖျဲၣ်လၢဖၤရိၤနီၢ်ပူၤဒၣ်လဲာ်, ယတမ့ၢ်ပှၤအဲၤကူပတူးဖိဘၣ်န့ၣ် ကဒိၣ်စိဒၣ်လၢ စီၤမိၤၡ့အသးပူၤ, ဘၣ်သ့ၣ်သ့ၣ်အဝဲဒၣ်ကအဲၣ်ဒိးအုၣ်က့ၤခီၣ်က့ၤ ပှၤအံၣ်စရ့လးဖိသ့ၣ်တဖၣ်, ဘၣ်ဆၣ်ကစၢ်ယွၤကျဲတၢ်ဂ့ၤကတၢၢ်လၢအဂီၢ်တမျိုးန့ၣ်လီၤ. လံာ်စီဆှံတဲဘၣ်ပှၤလၢစီၤမိၤၡ့ ဃုထၢလၢ ကဒိၣ်ထီၣ်လၢ ဒ်ပှၤအံၣ်စရ့လးဖိတဂၤ, တမ့ၢ်ဘၣ်ဒ်ပှၤဖၤရိၤအဖိခွါတဂၤအသိးလၢ ကပှဲၤဒီးဟီၣ်ခိၣ်တၢ်မုာ်တၢ်လၤ တၢ်ညိကွံာ်သးန့ၣ်ဘၣ်န့ၣ်လီၤ. စီၤမိၤၡ့ အဝဲဒၣ်ဃုထၢလၢကဘၣ်နးဘၣ်ဖှီၣ်ဃုာ်ဒီး ပှၤအံၣ်စရ့လးဖိသ့ၣ်တဖၣ်, ဒီးဟီၣ်ခိၣ်တၢ်မုာ်တၢ်လၤ တစိၢ်တလီၢ်န့ၣ် တဃုထၢဝဲဘၣ်. အဃိဒီးအလီၢ်အိၣ်လၢပဝဲဒၣ်သ့ၣ်တဖၣ်န့ၣ် ပကဃုထၢ တၢ်ကီတၢ်ခဲတၢ်နးတၢ်ဖှီၣ် လၢပဘၣ်ကွၢ်ဆၢၣ်မဲာ်အါန့ၢ်ဒံး တၢ်မုာ်တၢ်လၤလၢ ပစိၤပဆၢကတီၢ်ခဲအံၤန့ၣ်လီၤ. ယဖးဘၣ်လၢ တၢ်ပရၢလၢတၢ်ကစီၣ်အပူၤ ပဒိၣ်အသုး ဒ်သိး ကကျဲးစၢးကအဲၣ်ဒိးဒုးတၢ်န့ၣ် ပှၤမ့ၢ်သ့ၣ်ကဟ့ၣ်ယၤရူတိဝဲဒၣ်, အဝဲန့ၣ်မ့ၢ်ဒၣ် မဲာ်လီပ့လၢ ပှၤသုးဖိသ့ၣ်တဖၣ်အဂီၢ်, ဒ်သိးသုတပျံၤလၢကဒုးသုးတဂ့ၤန့ၣ် မဲာ်လီပ့ဝဲဒၣ်, အဝဲန့ၣ်မ့ၢ်ဒၣ်ဟီၣ်ခိၣ်တၢ်မုာ်တၢ်လၤတစိၢ်တလီၢ်န့ၣ်လီၤ. ဘၣ်ဆၣ်ပသးခုဒိၣ်မးလၢ ပပှၤကီၢ်ပယီၤထံဖိကီၢ်ဖိအါဒံအါဂၤ, အဝဲမ့ၢ်သ့ၣ်ဆၢထၢၣ်ဂၢၢ်ကျၢၤဝဲဒၣ်လၢ တၢ်မ့ၢ်တၢ်တီအဖီခိၣ်န့ၣ်လီၤမး. ပထံၣ်ဘၣ်ပှၤ CDM သ့ၣ်တဖၣ်အိၣ်ဝဲဒၣ်အါမး, ပှၤသ့ၣ်တဖၣ်န့ၣ် ယဲဒ်ယပတြၢၤဝဲမ့ၢ်သ့ၣ်ဒိၣ်မးဒီး တနီၤနီၤန့ၣ် ကအီၣ်ပ့ၣ်စ့ၣ်ဘူးထီၣ်လံမး အိၣ်တ့ၢ်သရၣ် 2 နံၣ် 3 နံၣ်ဒၣ်လဲာ်န့ၣ် ပှၤမ့ၢ်သ့ၣ်ဆၢထၢၣ်လၢတၢ်မ့ၢ်တၢ်တီအဖီခိၣ် နန့ၣ်ဒ်ဆၢထၢၣ်လၢတၢ်မုၢ်လၢ်အဖီခိၣ်န့ၣ်လီၤမး. တမ့ၢ်ပတဲတဂ့ၤပှၤလၢတနုာ် CDM သ့ၣ်တဖၣ်ဘၣ်, ပှၤသ့ၣ်တဖၣ်စ့ၢ်ကီး ပဆၢဂ့ၤဆၢဝါဘၣ်အဝဲသ့ၣ်စ့ၢ်ကီးန့ၣ်လီၤ. မ့ၢ်လၢတၢ်ဂ့ၢ်အါမံၤအဃိ အဝဲမ့ၢ်သ့ၣ် တနုာ် CDM စ့ၢ်ကီး အိၣ်ဝဲဒၣ်စ့ၢ်ကီးန့ၣ် ပတဆၢအၢဆၢသီဘၣ်အဝဲမ့ၢ်သ့ၣ်ဘၣ်န့ၣ်မးလီၤ. သၢဘီတဘီ တၢ်နာ်မ့ၢ်တၢ်ပိာ်ထွဲယွၤအတၢ်မၢတဖၣ်န့ၣ်လီၤ. တၢ်နာ်မ့ၢ်တၢ်ပိာ်ထွဲယွၤအတၢ်မၢတဖၣ်လီၤ. Faith follows God's order. စီၤမိၤၡ့မ့ၢ်ပှၤတဂၤလၢအဒိကနၣ်ကစၢ်ယွၤအကလုၢ်လၢခါထီၣ်လၢအဲၤကူပတူး, စီၤမိၤၡ့ ဖဲထံၣ်ပှၤအံၣ်စရ့လးဖိ ဆံးအါအ့ၣ်လိာ်သးအခါန့ၣ် အဝဲလဲၤဖၠၣ်ဖံးဝဲဒၣ်, ဘၣ်ဆၣ်လၢခံန့ၣ် ထံၣ်ဝဲဒၣ်လၢပှၤအံၣ်စရ့လးဖိဒီး ပှၤအဲၤကူပတူးဖိ အ့ၣ်လိာ်သးအခါန့ၣ် အဝဲလဲၤမၤသံဘၣ်လၢပှၤအဲၤကူပတူးဖိအဃိသတးဒီး, မ့ၢ်လၢမၤသံပှၤအဲၤကူပတူးဖိအဃိန့ၣ် ပဝဲဒၣ်ပျံၤဝဲဒၣ်လၢဖၤရိၤကမၤသံအီၤ ဖၤရိၤကဖီၣ်အီၤအဃိ, ဒီးအဝဲဒၣ်ထွါထီၣ်ဃ့ၢ်ဝဲဒၣ်န့ၣ်လီၤ. ဖဲဧ့ၤဘြံၤ 11 အဆၢဖိ 27, လၢတၢ်နာ် တပျံၤဘၣ်စီၤပၤအသးဒိၣ်ထီၣ်ဘၣ်, ဒီးဟးထီၣ်ကွံာ်လၢအဲၤကူပတူးအပူၤလီၤ. အဂ့ၢ်ဒ်အံၤ, သူၣ်ဂၢၢ်သးကျၢၤ လၢပှၤလၢတအိၣ်ဖျါ, လၢထံၣ်ပှၤလၢတအိၣ်ဖျါဘၣ်တဂၤအဃိန့ၣ်လီၤ. ဖဲန့ၣ်န့ၣ် လံာ်စီဆှံဧ့ၤဘြံၤအီၤတဲဘၣ်ပှၤ, စီၤမိၤၡ့တပျံၤလၢစီၤပၤအတၢ်သးဒိၣ်လၢ ကဖီၣ်အီၤကမၤသံအီၤဘၣ်. မ့မ့ၢ်တခီ မ့ၢ်ဒၣ်ကစၢ်ယွၤအတၢ်သုးတၢ်ကျဲၤ လၢအဝဲဒၣ်ကဘၣ်ဟးထီၣ်လၢအဲၤကူပတူးအပူၤဒီး ကလဲၤအိၣ်လၢမံဒယၤန့ၣ်လီၤ. ပဝဲမ့ၢ်ကစၢ်ယွၤအတၢ်သုးတၢ်ကျဲၤ, ဒ်စီၤမိၤၡ့မ့ၢ်ပှၤတဂၤလၢကထုးထီၣ် ပှၤအံၣ်စရ့လးဖိလၢအဲၤကူပတူးအသိးန့ၣ် ကစၢ်ယွၤမၢလဲၤအိၣ်လၢ မံဒယၤအနံၣ် 40, ပဝဲန့ၣ် ပာ်ဖျါဒၣ်လၢကဘၣ်လဲၤအိၣ်ဖဲန့ၣ် ကဘၣ်အိၣ်လၢတၢ်သးစူၤအပူၤ ကဘၣ်ခိးကစၢ်ယွၤအဆၢကတီၢ်, စီၤမိၤၡ့ဒိၣ်ထီၣ်လၢ နီၢ်ပူၤအနံၣ် 40, လဲၤအိၣ်လၢမံဒယၤအနံၣ် 40, ဝံၤဒီးဆှၢပှၤအံၣ်စရ့လးဖိ လၢပှၢ်မုၢ်ကနၢအနံၣ် 40 ခဲလၢာ်ခဲဆ့အသးအိၣ်ဝဲဒၣ်အနံၣ် 120 န့ၣ်လီၤ. အဝဲဒၣ်န့ၣ်မ့ၢ် အံၤန့ၣ်မ့ၢ်ဒၣ် ကစၢ်ယွၤအတၢ်ကျဲၤလၢပတၢ်အိၣ်မူအိၣ်ဂဲၤအဂီၢ်န့ၣ်လီၤ. ပဝဲပှၤကီၢ်ပယီၤဖိဒ်န့ၣ် ပသးတမိၣ်စူၤသး, ဘၣ်မနုၤလဲၣ် ကဲပှၤတဖုအံၤန့ၣ် ပၢပှၤ ယဲၢ်နံၣ်ဘျဲၣ်လံ တုၤခဲကနံၣ်ပၢပှၤ, ပှၤမုၢ်ကဒံပသရၣ် တၢ်ထုကဖၣ်အသိး ပဘၣ်လဲၤခီဖျိတၢ်ကီတၢ်ခဲ တၢ်နးတၢ်ဖှီၣ် တၢ်ကိၢ်တၢ်ဂီၤသ့ၣ်တဖၣ်အကလုာ်ကလုာ်, ပှၤကစၢ်ယွၤရၤအဆၢကတီၢ်တတုၤဒံးဧါမး, ဘၣ်ဆၣ်ကစၢ်ယွၤန့ၣ် မၤတၢ်လၢဆၢကတီၢ်လီၤ. စီၤမိၤၡ့ဘၣ်လဲၤခိးလၢမံဒယၤ, ဘၣ်လဲၤအိၣ်ဝဲအနံၣ် 40 မး ကစၢ်ယွၤတဲအီၤ က့ၤလၢအဲၤကူပတူး, က့ၤထုးထီၣ်ပှၤအံၣ်စရ့လးဖိတက့ၢ်န့ၣ်လီၤ. အနံၣ် 40 တမ့ၢ်တၢ်စှၤ ကဲဝဲပခိးဘၣ်ဒံးဒၣ်တဲ ယဲၢ်နံၣ်ဘျဲၣ်ဘျဲၣ်ဒံးလီၤ. ကစၢ်ယွၤအဆၢကတီၢ်မ့ၢ်တုၤဒီး ပကထူၣ်ဖျဲးစ့ၢ်ကီးလၢ တၢ်ပၢတၢ်ပြးတဖုအံၤအစုပူၤန့ၣ်လီၤ. အဃိဒီးတၢ်အိၣ်ဒီးတၢ်နာ်န့ၣ် မ့ၢ်ဒၣ်တၢ်ဒိကနၣ်ကစၢ်ယွၤအတၢ်မၤလိာ်န့ၣ်လီၤ. ကစၢ်ယွၤမ့ၢ်မၤလိာ်ပှၤန့ၣ် ပဘၣ်မၤန့ၣ်လီၤ. အခဲပဘၣ်ဘှီထီၣ်သရိာ်သီန့ၣ် ပနာ်လၢမ့ၢ်ဒၣ်ကစၢ်ယွၤမၤလိာ်ပှၤ ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်အဃိဒီး ပကဘၣ်မၤဝဲဒၣ်န့ၣ်လီၤ. တဘျီတခီၣ်ကစၢ်ယွၤမၢပှၤန့ၣ် ဖျါလၢ တဘၣ်တပိၤဘၣ်ပှၤလီၤလီၤဆဲးအီၤ, ဘၣ်ဆၣ်န့ၣ် လၢခံကတၢၢ်န့ၣ် ဖျါလၢဘၣ်အပိၤန့ၣ်လီၤမး. ပမ့ၢ်ကွၢ်လၢလံာ်စီဆှံပူၤန့ၣ် စူၤရံအသုးခိၣ်စီၤနၤမၣ်မ့ၢ်ပှၤတဂၤလၢမၤန့ၢ်ပှၤတၢ်ဆါအၢ ခီဖျိလၢ အံၣ်စရ့လးမုၣ်ဖိတဂၤလၢလဲၤမၤတၢ်လၢဟံၣ်အဃိဒီး တဲဘၣ်အကစၢ်မုၣ်လၢ ကမၢစီၤနၤမၣ်ကလဲၤဆူအံၣ်စရ့လး ဒ်သိး ဝံယၡါယၤဖဲန့ၣ် လၢမၤဘျါတၢ်သ့တဖၣ်ကမၤဘျါက့ၤအီၤ, အဃိဒီးစီၤနၤမၣ်လဲၤဝဲဒၣ်န့ၣ်လီၤမး. ဝံအ့လံၡါ တုၤမ့ၢ်စီၤနၤမၣ်ဟဲဆူအအိၣ်န့ၣ် အဝဲတတလဲၤထီၣ်ကွၢ်, မ့ၢ်တခီတဲဒၣ်, လဲၤလၢယၤဒ့ၣ်ကျိဒီး ဆူၣ်လီၤနသးနွံဘျီ, ဒီးနတၢ်ဆါကဘျါလီၤ. စီၤနၤမၣ်သးဖျိးန့ၣ် နၢ်ဟူတၢ်ကတိၤတဘီ, မ့ၢ်ထံကျိလၢအဂ့ၤန့ၣ် ထံကျိယၤဒ့ၣ်ဘၣ်ဝဲသံတအိၣ်ဝဲ, တဘီဒီးသးတလဲၤ, ဘၣ်ဆၣ်န့ၣ် စူၤရံသုးခိၣ်သုးဖိအဂုၤအဂၤသ့ၣ်တဖၣ်န့ၣ် ဃ့ကညးအီၤ, ဝံမ့ၢ်တဲနၤဒ်န့ၣ်ဒီး လဲၤစၢ် လဲၤဘျၢလီၤစၢ်နသး သုးခိၣ်ဖးဒိၣ်, ဒီးအဝဲလၢခံန့ၣ်ဆီၣ်လီၤက့ၤအသးဒီး လဲၤဘျၢအသးလၢထံကျိယၤဒ့ၣ် နွံဘျီဒီး အဝဲအလိၤ တၢ်ဆါအၢလၢအအိၣ်ဒီးန့ၣ် ဟါမၢ်ကွံာ်ဝဲဒၣ်န့ၣ်လီၤမး. အဃိဒီး ပမ့ၢ်ကွၢ်န့ၣ် ကစၢ်ယွၤမ့ၢ်မၢပှၤန့ၣ် တဘျီတခီၣ်ဖျါလၢ တဘၣ်တပိၤဘၣ်ဆၣ်လၢခံန့ၣ် ဘၣ်ပိာ်ဝဲဒၣ်လီၤ. ကစၢ်ယွၤ ကစၢ်ယ့ၣ်ၡူးခရံာ်မၢပဝဲဒၣ်ပှၤစူၢ်က့ၤနာ်က့ၤအီၤသ့ၣ်တဖၣ်န့ၣ် ပဘၣ်ပျၢ်ပှၤဂၤအတၢ်ကမၣ်, တၢ်လၢတဘၣ်တပိၤဘၣ်ပှၤ ပှၤမ့ၢ်ဒဲပဘိးဘၣ်တခီ, ပဘၣ်မၢအဒဲကဒီးအသီတခီ, တဘၣ်တပူၤဘၣ်ပှၤဧၢ. တၢ်သ့ၣ်တဖၣ်အံၤဘၣ်ဆၣ်လၢခံန့ၣ် ပထံၣ်လၢဘၣ်အပူၤလီၤ. မၢပအဲၣ်ပဒုၣ်ပဒါ, တၢ်လၢတဘၣ်ဝဲတကးဘၣ်ဆၣ်, တၢ်သ့ၣ်တဖၣ်န့ၣ် လံာ်ခံကတၢၢ်မ့ၢ်တၢ်လၢ ကစၢ်ယွၤအတၢ်မၢပှၤန့ၣ် မ့ၢ်တၢ်လၢဘၣ်အသးန့ၣ်လီၤမး. ပဖးဘၣ်လၢ အရၣ်ထံကီၢ်မ့ၢ်ဂ့ၤ, ကိၣ်မံၣ်နံၤထံကီၢ်မ့ၢ်ဂ့ၤ, ပှၤခရံာ်ဖိန့ၣ် ပှၤမၤအၢမၤသီအကလုာ်ကလုာ်ဘၣ်ဆၣ်, ပဝဲမုၢ်သ့ၣ်တသးဟ့ ပှၤလၢမၤအၢမၤနးဘၣ်, မ့ၢ်ဝံၤဒီးထုကဖၣ်ဒၣ်လၢအဂီၢ် ပျၢ်ဒၣ်အတၢ်ကမၣ်အဃိဒီး commander သုးခိၣ်ဖးဒိၣ်ဒၣ်လဲာ်လၢမၤသံဝဲမုၢ်သ့ၣ်န့ၣ် လၢခံန့ၣ်ကဲထီၣ်က့ၤ ပှၤခရံာ်ဖိအိၣ်ဝဲဒၣ်န့ၣ်လီၤမး. လၢ Africa ကီၢ် genocide တခါန့ၣ် သုးခိၣ်တဂၤမၤသံ ပှၤထံဖိကီၢ်ဖိအါမး, လၢအကျါန့ၣ် ပိာ်မုၣ်ဖိတဂၤပူၤဖျဲးဒီးလၢခံန့ၣ် အဝဲဒၣ်ကဲထီၣ်ဝဲဒၣ် nurse, ဒီးလၢခံသုးခိၣ်န့ၣ်န့ၣ် ဘၣ်ဒိထီၣ်တၢ်ဆါဟံၣ် တၢ်ဆါန့ၣ်ဖးဒိၣ်ညါ, ပှၤမၤတစဲးဖိဒီးသံသ့အီၤ ဘၣ်ဆၣ် ပှၤခရံာ်ဖိမုၣ်ဖိတဂၤထံၣ်သ့ၣ်ညါလၢသုးခိၣ်ဝဲန့ၣ်န့ၣ် မ့ၢ်ဒၣ်ပှၤလၢမၤသံအဒီပုၢ်ဝဲၢ် ဘူးတံၢ်ရွှေမျိုး, ဘၣ်ဆၣ်န့ၣ် အဝဲဒၣ်ပျၢ်တၢ်ကမၣ် ကျဲးစၢးကူစါဝဲဒၣ် အဃိဒီးသုးခိၣ်န့ၣ်ဘျါ, ဒီးသုးခိၣ်န့ၣ်တဲအီၤ, ယမ့ၢ်ပှၤလၢမၤသံ နဒီပုၢ်ဝဲၢ်နမိၢ်နပၢ် ဘၣ်ဆၣ်ဘၣ်မနုၤ နမၤဘျါယၤလဲၣ်. ဒီးဖဲန့ၣ်ဒီးအဝဲဒၣ်တဲဒၣ်မ့ၢ်လၢ ကစၢ်ခရံာ်တဲပှၤလၢ ပဘၣ်အဲၣ်ပဒုၣ်ပဒါ ဘၣ်ပျၢ်ပှၤဂၤ အတၢ်ကမၣ်န့ၣ်လီၤ. အဃိဒီး ကစၢ်ယွၤတဘျီတခီၣ်မၢပှၤန့ၣ် ပမ့ၢ်မၤထွဲဒီးလၢခံန့ၣ် ကဲထီၣ်တၢ်ဂ့ၤလၢပဂီၢ်စ့ၢ်ကီးန့ၣ်လီၤ. ယတဲလံာ်တဘျီလံ ပိာ်မုၣ်တဂၤ အဝဲဒၣ်အးလီၤအသးလၢာ်လၢာ်ဆ့ဆ့လၢကစၢ်ယွၤအပူၤ, ဒီးကဲဒၣ်ကစၢ်ယွၤဧၢ, မ့တမ့ၢ်ဘၣ်လၢ တရားမဝင်န့ၣ် တၢ်အဂၤလၢနမၢယၤန့ၣ် ယကမၤခဲလၢာ်လီၤ. အဝဲဒၣ်အးလီၤအသးဒ်န့ၣ်, ဒီးတနံၤန့ၣ် အဝဲဒၣ်နီၢ်ကါ ဒီးဖဲန့ၣ်ဒီး ကစၢ်ယွၤကတိၤကသုတၢ်လၢအသးပူၤ, ကဲဒၣ် နနီၢ်ကါလၢ highway နသးလဲၤလၢကျဲကပၤ highway ဒီးနသးလဲၤက့မ့ၢ်ကီထောင်တဘီလဲၣ်. ကစၢ်ယွၤတဲအီၤ, ပမ့ၢ်ကွၢ်ပှၤကညီတၢ်ကွၢ်, ကစၢ်ယွၤမၢပလဲၤနုာ်လီၤလၢကျးပူၤ မၢပက့မ့ၢ်ဒီး က့မ့ၢ်ကီထောင်န့ၣ် အခီပညီတအိၣ်တဘၣ်တပိၤ, ဘၣ်ဆၣ်အဝဲအၢၣ်လီၤအသးလၢ ကမၤဒ်ကစၢ်ယွၤအတၢ်ဘၣ်အသး, တဘျီဒီးလၢ highway ကျဲကပၤဆၣ်န့ၣ် အဝဲလဲၤနုာ်လီၤတဘျီဒီး လဲၤက့မ့ၢ်ကီထောင်, အပိာ်မုၣ်ဘၣ်က့မ့ၢ်ကီထောင်န့ၣ် ဖျါတမျိုးတပၤ ဘၣ်ဆၣ်တမ့ၢ်တၢ်ခီလီၤဒီး ဂဲၤဒၣ်လၢကျးပူၤန့ၣ်, ပှၤဆါတၢ်ကျးအဝဲန့ၣ်အီၤန့ၣ်, ကဲဒၣ်ပာ်သးလၢ ကျးမ့ၢ်ပဲာ်ဒီး အဝဲကက့ၤဒီးကမၤသံလီၤအသး, အဃိဒီး အဝဲတဲဒၣ် ပှၤမ့ၢ်ဟဲက့မ့ၢ်ထောင်တဂၤဂၤန့ၣ် ယတမၤသံလီၤယသးလၢၤဘၣ်. အဝဲထုကဖၣ်ဒ်န့ၣ်, အဃိဒီးမ့ၢ်ဒၣ်လၢပိာ်မုၣ်န့ၣ် ကစၢ်ယွၤမၢဟဲက့မ့ၢ်ကီထောင်, အဃိဒီးပှၤအဝဲစ့ၢ်ကီးထံၣ်လၢ ပိာ်မုၣ်ဟဲက့မ့ၢ်ကီထောင်အဃိဒီး အဝဲတမၤသံလီၤအသးဘၣ်န့ၣ်လီၤ. အဃိလၢပတၢ်အိၣ်မူအပူၤ ကစၢ်ယွၤတဘျီတခီၣ်မ့ၢ်မၢပှၤန့ၣ် ဖျါလၢတဘၣ်တပိၤ, ဘၣ်ဆၣ်လၢခံကတၢၢ် မ့ၢ်တၢ်လၢအဘၣ်န့ၣ်လီၤ. လွံၢ်ဘီတဘီ, တၢ်နာ်ဒုးနၢ်ပှၤကစၢ်ယွၤအတၢ်အၢၣ်လီၤအီလီၤန့ၣ်လီၤ. တၢ်နာ်န့ၣ် ဒုးနၢ်ပှၤလၢကစၢ်ယွၤအတၢ်အၢၣ်လီၤအီလီၤန့ၣ်လီၤ. ပမ့ၢ်နာ်ကစၢ်ယွၤကစၢ်ယ့ၣ်ၡူးခရံာ်လၢလၢပှဲၤပှဲၤ တဖျၢၣ်န့ၣ် ပကနာ်ကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ်လီၤ. ကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ် အိၣ်လၢအကထိဘျဲၣ်န့ၣ်လီၤ. ကစၢ်ယွၤန့ၣ်မ့ၢ်ကစၢ်တဂၤလၢမၤတီကလုၢ်ထီဘိန့ၣ်လီၤ. အဝဲတၢ်လၢတဲဝဲဒၣ်, တၢ်လၢတိာ်ဝဲဒၣ်သ့ၣ်တဖၣ်န့ၣ် မၤလၢမၤပှဲၤဝဲဒၣ်ထီဘိန့ၣ်လီၤ. ဧ့ၤဘြံၤ 11 အဆၢဖိ 28, လၢတၢ်နာ်မၤဘူၣ်လဲၤကပာ်, ဒီးတၢ်ဂၢ်လီၤတၢ်သွံၣ်, ဒ်သိးပှၤလၢမၤဟးဂီၤကွံာ်ဖိဝဲၢ်ကိန့ၣ် အသုတထိးဘၣ်အီၤတဂ့ၤလီၤ. ကစၢ်ယွၤတဲဘၣ် စီၤမိၤၡ့လၢကမၢပှၤအံၣ်စရ့လးဖိသ့ၣ်တဖၣ် မၤသံသိဖိ, ဒီးသိဖိအသွံၣ်န့ၣ် ကထွါဒၣ်လၢပဲတြီခိၣ်ထီၣ် မ့ၢ်မၤဒ်န့ၣ်မး ကလူးလၢကမၤသံပှၤအဲၤကူပတူးဖိဝဲၢ်ကိသ့ၣ်တဖၣ်န့ၣ် မ့ၢ်ဟဲဒီး မ့ၢ်ထံၣ်တၢ်သွံၣ်ဒီး ကဆၣ်ဝဲဒၣ်ဒီးတမၤသံဘၣ် ပှၤအံၣ်စရ့လးဖိအဖိဝဲၢ်ကိအဃိန့ၣ်လီၤ. အဃိဒီး စီၤမိၤၡ့ဒ်ကစၢ်ယွၤမၤလိာ်အီၤအသိးန့ၣ် အဝဲဒၣ်မၤဒ်န့ၣ်အဃိဒီး ပှၤအံၣ်စရ့လးအဖိဝဲၢ်ကိသ့ၣ်တဖၣ်န့ၣ် ပူၤဖျဲးဝဲဒၣ်. မ့မ့ၢ်ပှၤအဲၤကူပတူးအဖိဝဲၢ်ကိသ့ၣ်တဖၣ်န့ၣ် ကလူၤဟဲဒီးမၤသံဝဲမ့ၢ်သ့ၣ် ကိးနီၢ်ဂၤဒဲးန့ၣ်လီၤ. ဘၣ်ဃးဒီးဘူၣ်လဲၤကပၤန့ၣ် လၢခံန့ၣ် စီၤမိၤၡ့ လၢအံၣ်စရ့လးအဘူၣ်သ့ၣ်တဖၣ်အကျါန့ၣ် စီၤမိၤၡ့ဒုးအိၣ်ထီၣ်ဝဲဒၣ်ဘူၣ်လဲၤကပၤ လၢပှၤအံၣ်စရ့လးဖိလၢကမၤထီဝဲဒၣ်လၢ ကဘၣ်မၤသံသိဖိ ကဘၣ်ကုၢ်ကိၢ်တအိၣ်လၢကိၢ်မံၤ န့ၣ် အိၣ်ဝဲဒၣ်လၢပှၤအံၣ်စရ့လးဖိအဘူၣ်ပူၤန့ၣ်လီၤ. အဝဲဒၣ်န့ၣ် မ့ၢ်ဒၣ်လၢတၢ်နာ်အဃိ စီၤမိၤၡ့မၤထွဲဝဲဒၣ်န့ၣ်လီၤ. တၢ်နာ်နီၢ်နီၢ်န့ၣ် မ့ၢ်ဒၣ်တၢ်နာ်ကစၢ်ယွၤလၢလၢပှဲၤပှဲၤန့ၣ်လီၤ. ပအိၣ်လၢတၢ်လဲၤခီဖျိလၢတမုာ်တခုၣ်ပူၤမ့ၢ်ဂ့ၤ, မုာ်ခုၣ်ပူၤမ့ၢ်ဂ့ၤ, ပဝဲပှၤခရံာ်ဖိသ့ၣ်တဖၣ် ပဘၣ်နာ်ကစၢ်ယွၤထီဘိန့ၣ်လီၤ. ပဘၣ်နာ်ကစၢ်ယွၤအတၢ်အၢၣ်လီၤအီလီၤထီဘိန့ၣ်လီၤ. ပတဲတလီၢ်လီၢ်တလီၢ်လီၢ် Doctor David Livingstone လၢလဲၤမၤတၢ်သးခုကစီၣ်လၢ Africa အဝဲဒၣ်ဘၣ်ဟ့ၣ်လီၤအသး ဘၣ်ညိကွံာ်အသး အစုတခီန့ၣ် ဆ့ယုၢ်အ့ၣ်တဲာ်ဝဲဒၣ် ဘၣ်ဆၣ်အဝဲဒၣ်တဲဒၣ် သးနာ်ကစၢ်ယွၤ ကစၢ်ခရံာ်အတၢ်အၢၣ်လီၤအီလီၤလၢမ့ၢ် ကွၢ်ကွၢ် ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်, အဝဲနာ်ကစၢ်ခရံာ်အတၢ်အၢၣ်လီၤအီလီၤ နာ်လၢကစၢ်ခရံာ်အိၣ်ဒီးအဃိ အဝဲဒၣ်လဲၤမၤတၢ်ဖဲန့ၣ်ဒီးတၢ်မူထီၣ်ဝဲထီၣ်ဒိၣ်မးန့ၣ်လီၤ. ကစၢ်ခရံာ်အတၢ်အၢၣ်လီၤအီလီၤ မ့ၢ်တၢ် ကစၢ်ယွၤအတၢ်အၢၣ်လီၤအီလီၤန့ၣ် တကဒံကဒါဘၣ်. ဖဲယၡါယၤ 46 အဆၢဖိ 10, ဒီးယစံးတၢ်လၢယတအိၣ်န့ၣ် ကအိၣ်ကျၢၤဝဲ, ဒီးကယဲၢ်တၢ်ဘၣ်ယသးန့ၣ် ယကမၤခဲလၢာ်လီၤ. တၢ်လၢကစၢ်ယွၤတအိၣ် ဒီးတၢ်လၢအဲၣ်ဒိးမၤန့ၣ် ကစၢ်ယွၤမၤခဲလၢာ်လီၤ. လၢပှဲၤထီၣ်ခဲလၢာ်လီၤ. ယၡါယၤ 50 အဆၢဖိ 11, ယတၢ်ကတိၤလၢဟဲထီၣ်လၢယထးခိၣ် ကမၤသးဒ်န့ၣ်ဒီး ထဲက့ၤကဒါက့ၤဆူယအိၣ်ကလၢကလီဘၣ်, မ့ၢ်ကမၤထီၣ်တၢ်လၢအဘၣ်ယသးလီၤ. ကစၢ်ယွၤဟ့ၣ်တၢ်အဒိ ဒ်တၢ်စူၢ်လီၤ ပစီၤထံလီၤ ပှ့ၤမုာ်ပစီလီၤန့ၣ် တမ့ၢ်တၢ်ခီလီၤ. တၢ်မုၢ်တၢ်ဘိရမဲထီၣ်ဟ့ၣ်ထီၣ် တၢ်သူတၢ်သၣ်အသိးန့ၣ် ကစၢ်ယွၤကဲဒၣ် ယတၢ်ကတိၤလၢဟဲထီၣ်လၢယထးခိၣ်န့ၣ် တဆံးဆံးကလီကလီဘၣ်, မ့မ့ၢ်တခီ ကကဲထီၣ်ဒ်ယတဲဝဲဒၣ်အသိးန့ၣ်လီၤ. အဃိန့ၣ် ပဝဲန့ၣ်ပာ်ဖျါကစၢ်ယွၤအ promises အတၢ်အၢၣ်လီၤအီလီၤသ့ၣ်တဖၣ်န့ၣ် လၢပှဲၤထီၣ်ဝဲဒၣ်ထီဘိလီၤ. ပကွၢ် ပမ့ၢ်ကွၢ်လၢလံာ်စီဆှံပူၤန့ၣ် ကဲကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ် လၢပှဲၤထီၣ်တစှၤန့ၣ်ဘၣ် 90 မျးကယၤဘၣ်. အဃိဒီးယတဲတကလီၢ်တလီၢ်လီၢ်တကလီၢ်လီၢ်လၢ အခဲအံၤန့ၣ် ပမ့ၢ်ဒၣ် the last generation ပအိၣ်လၢဆၢကတီၢ်ဘူးထီၣ်လၢကစၢ်ခရံာ်ကဟဲဘူးထီၣ်လံန့ၣ်လီၤ. မ်အဃိဒီး ပသုတမံခ့မံသပ့ၤရ့ၣ် ကစၢ်ခရံာ်အဆၢကတီၢ်မ့ၢ်ဘၣ်ဒီး ကဟဲကိးက့ၤပှၤ rapture မ်ပကပာ်ဃုာ်လၢ ဟဲကိးက့ၤပှၤအကျါစ့ၢ်ကီးန့ၣ်တက့ၢ်. ကစၢ်ခရံာ်မ့ၢ်ပှၤတဂၤလၢမၤလၢပှဲၤထီၣ်အတၢ်အၢၣ်လီၤအီလီၤထီဘိ, ပဝဲဒၣ်မ့ၢ်စ့ၢ်ကီးကစၢ်ယွၤတဂၤန့ၣ်လီၤ. လၢခံကတၢၢ်တဘီ, တၢ်နာ်မၤနၢၤတၢ်ကီတၢ်ခဲတဖၣ်န့ၣ်လီၤ. တၢ်နာ်မၤနၢၤတၢ်ကီတၢ်ခဲတဖၣ်န့ၣ်လီၤ. ဧ့ၤဘြံၤ 12 အဆၢဖိ 29, လၢတၢ်နာ်ခီဂာ်ပီၣ်လဲၣ်ဂ့ၤအီၤဒ်ခိအသိး, ဒီးလၢပှၤအဲၤကူပတူးဖိန့ၣ် ဂုာ်မၤဝဲဒ်န့ၣ်ဒီး လီၤအုၣ်သံကွံာ်ဝဲဒၣ်လီၤ. တၢ်ခီပီၣ်လဲၣ်ဂီၤန့ၣ် တမ့ၢ်တၢ်နာ်ဖှံဖှံဘၣ်မး, ဒ်ပသ့ၣ်ညါအသိး, ပှၤအံၣ်စရ့လးဖိန့ၣ် လဲၤတုၤလၢပီၣ်လဲၣ်ဂီၤဝးဘးခီ, လၢအလီၢ်ခံအီၤန့ၣ် ဖၤရိၤဒီးအသုးဖိဒီးဟဲလူၤဝဲမ့ၢ်သ့ၣ်, ကဘၣ်နုာ် ကဘၣ်ခီဆူပီၣ်လဲၣ်ပူၤအီၤ ခီတဘူၣ်ခီတညီဘၣ်. ဘၣ်ဆၣ်ခီဖျိလၢစီၤမိၤၡ့လၢလၢပှဲၤလၢတၢ်နာ်အဃိဒီး စီၤမိၤၡ့ယူာ်လီၤစုဒီး ပီၣ်လဲၣ်ဂီၤသ့ၣ်တဖၣ်ဒီး အဝဲမ့ၢ်သ့ၣ်ခီဝဲဒၣ်ဒ်ခိအသိးဒီးခီဝဲဒၣ်န့ၣ်, မ့မ့ၢ်ပှၤအဲၤကူပတူးဖိဂုာ်မၤဝဲဒၣ်ဒ်ပှၤအံၣ်စရ့လးဖိအသိးဘၣ်ဆၣ်, ထံလုၢ်ဘၢၣ်စ့ဝဲမ့ၢ်သ့ၣ်ဒီး ပျံၤဝဲဒၣ်န့ၣ်လီၤ. အဃိဒီးလၢ ပတၢ်အိၣ်မူအပူၤ ပဘၣ်လဲၤကပျီ တၢ်ကီတၢ်ခဲ တၢ်မၤအသးသ့ၣ်တဖၣ်လၢ ပှၤဟီၣ်ခိၣ်ဖိမဲာ်န့ၣ်တဖျါညီဘၣ်ဆၣ်, ပမ့ၢ်အိၣ်ဒီးတၢ်နာ်လၢလၢပှဲၤပှဲၤသၢဖျၢၣ်ဒီး ပလဲၤခီဖျိဝဲဒၣ်ကသ့လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. တၢ်လၢတၢ်မၤတသ့ဒီးကစၢ်ယ့ၣ်ၡူးခရံာ်န့ၣ်တအိၣ်ဘၣ်. ကစၢ်ယ့ၣ်ၡူးခရံာ်မ့ၢ်ကစၢ်တဂၤလၢအသ့တၢ်လၢာ်န့ၣ်လီၤ. အဃိဒီးအလီၢ်အိၣ်လၢပဝဲဒၣ်ပှၤခရံာ်ဖိသ့ၣ်တဖၣ်, ပကမ့ၢ်ပှၤသ့ၣ်တဖၣ်လၢအိၣ်မူ ပဂၢၢ်ကျၢၤကျၢၤ တီတီလိၤလိၤန့ၣ်လီၤ. မးသဲ 14 အဆၢဖိ 13, မ့မ့ၢ်ပှၤလၢအအိၣ်ဂၢၢ်ဆိးကျၢၤဝဲတုၤလၢအကတၢၢ်န့ၣ် ကတုၤလၢတၢ်အုၣ်က့ၤခီၣ်က့ၤလီၤ. လီၣ်ဖျါ 10 အဆၢဖိ 10, အကတၢၢ်ဒ် အိၣ်နၢဆိးနၢ လၢနကလုၢ်တီတုၤနသံတက့ၢ်, ဒီးယကဟ့ၣ်နၤလၢတၢ်မူအခိၣ်တလုၢ်လီၤ. ကစၢ်ခရံာ်တဲဘၣ် စမူရနၤတၢ်အိၣ်ဖှိၣ် ဒ်န့ၣ်အသိးလီၤ. ယၤကိာ် 1:16, ပှၤလၢဒိးဘၣ်တၢ်လ့ပစီန့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, ဒိးတၢ်မၤကွၢ်အီၤဝံၤဒီး ကန့ၢ်ဘၣ်တၢ်မူအခိၣ်တလုၢ်လၢကစၢ်စံးပာ်လၢပှၤလၢအအဲၣ်အီၤတဖၣ်အဂီၢ်လီၤ. ကစၢ်ယွၤမၤကွၢ်ပဝဲဒၣ်ကိးနီၢ်ဂၤဒဲးလီၤ. မၤကွၢ်ပှၤန့ၣ် ပမ့ၢ်ဖျိတၢ်ဒိးစဲးတဖျၢၣ်ဒီး ပကန့ၢ်ဘၣ်တၢ်မူခိၣ်တလုၢ်, ပကန့ၢ်ဘၣ်တၢ်မူထူယိာ်န့ၣ်လီၤ. အဃိအလီၢ်အိၣ်လၢပဝဲဒၣ်ပှၤခရံာ်ဖိသ့ၣ်တဖၣ် ပကဆၢထၢၣ်ဂၢၢ်ကျၢၤလၢပတၢ်စူၢ်တၢ်နာ် တီတီလိၤလိၤန့ၣ်တက့ၢ်. တဘျီ ကစၢ်ယွၤအခ့အပှၤတဂၤလၢပာ်စီဆှံသးနီၢ်နီၢ်ဒၣ် ကစၢ်ခရံာ်ကိးအီၤ, ကစၢ်ခရံာ်ဒုးနဲၣ်အီၤဒီး ကစၢ်ခရံာ်ဒုးနဲၣ်အီၤမူခိၣ် ဒီးလၢခံန့ၣ် တချုးဟဲက့ၤလီၤ ကစၢ်ခရံာ်ဆှၢကစၢ်အီၤဆူဟီၣ်ခိၣ်န့ၣ် ကစၢ်ခရံာ်တဲဒၣ် စံးဘၣ်တဲဘၣ် ပှၤခရံာ်ဖိသ့ၣ်တဖၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ဒ်သိးလၢကတုၤလၢမူခိၣ်ဘီမုၢ်န့ၣ် ဘၣ်မၤတၢ်လွံၢ်မံၤန့ၣ်လီၤ. တၢတမံၤန့ၣ် ဘၣ်နာ်ကစၢ်ယ့ၣ်ၡူးခရံာ်ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်န့ၣ်လီၤ. အဝဲန့ၣ်န့ၣ်မ့ၢ်ဒၣ်တၢ်နာ်ခိၣ်သ့ၣ်လၢပဝဲဒၣ် ပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်, ပှၤခရံာ်ဖိသ့ၣ်တဖၣ်အဂီၢ်န့ၣ်လီၤ. တမ့ၢ် မ့ၢ်တၢ်ရ့လိာ်မုာ်လိာ်, တၢ်ရ့လိာ်ဘၣ်ထွဲလၢအဂ့ၤန့ၣ်လီၤ. အဃိပဝဲပှၤခရံာ်ဖိတဂၤစုာ်စုာ် ပဘၣ်မ့ၢ်ပှၤသ့ၣ်တဖၣ်လၢရ့လိာ်ဘၣ်ထွဲဒီးကစၢ်ခရံာ်, ဒ်မ့ၢ်တံၤသကိးတံၢ်နီၢ်, ကစၢ်ယွၤတံၢ်နီၢ်, တၢ်အုၣ်က့ၤခီၣ်က့ၤကစၢ်တံၢ်နီၢ်န့ၣ်လီၤ. ပတၢ်ရ့လိာ်ဘၣ်ထွဲဒီးကစၢ်ယ့ၣ်ၡူးခရံာ်မ့ၢ်တဂ့ၤတဖျၢၣ်ဒီး ပတုာ်မူခိၣ်ဘီမုၢ်တသ့ဘၣ်. တမ့ၢ်လၢပတၢ်မၤဂ့ၤမၤစၢၤသ့ၣ်တဖၣ်န့ၣ် ကဆှၢပှၤဆူမူခိၣ်ဘီမုၢ်ဘၣ်. ပတၢ်ဂ့ၤမၤစၢၤသ့ၣ်တဖၣ်န့ၣ် မ့ၢ်ဒၣ်လၢပအဲၣ်ဘၣ်ကစၢ်ခရံာ်, ပအဲၣ်ဒိးအိၣ်မူဒ်တၢ်ဘၣ်ကစၢ်ခရံာ်အသးအဃိ ပမၤဂ့ၤမၤစၢၤတၢ်လီၤ. ပှၤတဂၤ ကစၢ်ခရံာ်ပျးအီၤ လဲၤတုၤလၢရး, လဲၤတုၤလၢအဖံ, တဘျီဒီးကမၢကမၣ်ဒိၣ်မး, အါ ကစၢ်ယွၤဧၢ ဒ်လဲၣ်န့ၣ် ယဖံတဂၤအိၣ်မူလၢဟီၣ်ခိၣ်ချၢ, မၤစၢၤမၤဂ့ၤတၢ် သးကညီၤတၢ်ဒိၣ်မးလီၤ. အခဲမးမနုၤအဃိဘၣ်ဟဲအိၣ်လၢရးလဲၣ်. ဒီးကစၢ်ခရံာ်တဲဒၣ် တၢ်တုၤလၢရးန့ၣ်မ့ၢ်ဒၣ်တၢ်နာ်ယၤန့ၣ်လီၤ. တၢ်မၤဂ့ၤတၢ်န့ၣ် တမ့ၢ်တၢ်အကါဒိၣ်ဘၣ်. အဝဲအိၣ်မူလၢဟီၣ်ခိၣ်မၤစၢၤမၤဂ့ၤတၢ် အါမံၤဘၣ်ဆၣ်န့ၣ်န့ၣ် အဝဲတအၢၣ်လီၤအီလီၤယၤဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်အဃိဒီး အခဲဘၣ်ဟဲအိၣ်လၢရးန့ၣ်လီၤ. ပဖးဘၣ်လၢပှၤမ့ၣ်အူသၣ်ဖျါအါဒံအါဂၤတုၤလၢရး မ့ၢ်လၢတနာ်ကစၢ်ယ့ၣ်ၡူးခရံာ် ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်အဃိန့ၣ်လီၤ. အဃိတၢတဘီ ပဘၣ်နာ်ကစၢ်ခရံာ် ထဲဒၣ်လၢ ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်လီၤ. ယဲဒၣ်အံၤမ့ၢ်ကျဲတၢ်အုၣ်က့ၤခီၣ်က့ၤ ဒီးတၢ်မူန့ၣ်လီၤ. ခံဘီတဘီ ပဘၣ်မ့ၢ်ပှၤလၢအပျၢ်ပှၤဂၤအတၢ်ကမၣ်လီၤ. ပှၤတုၤလၢရးသ့ၣ်တဖၣ်န့ၣ် ကစၢ်ခရံာ်ဒုးထံၣ်ဝဲမ့ၢ်သ့ၣ်လၢပှၤအါဂၤန့ၣ် မ့ၢ်ပှၤသ့ၣ်တဖၣ်လၢတပျၢ်ပှၤဂၤအတၢ်ကမၣ်အဃိ, ကစၢ်ယွၤစ့ၢ်ကီးတဲဒၣ် သုမ့ၢ်တပျၢ် သုဒီပုၢ်ဝဲၢ်တၢ်ကမၣ်န့ၣ် လၢဟီၣ်ခိၣ်ချၢန့ၣ် ယတပျၢ်စ့ၢ်ကီးသုတၢ်ကမၣ်ဘၣ်. မ်အဃိဒီး ပှၤလၢတပျၢ်ပှၤဂၤတၢ်ကမၣ်န့ၣ် တတုၤလၢမူခိၣ်ဘီမုၢ်ဘၣ်. သၢဘီတဘီ ကစၢ်ခရံာ်တဲအခ့အပှၤန့ၣ် ကဘၣ်ဟ့ၣ်တၢ်ဆံဆဲၣ်ပူတပူလီၤ. ပှၤခရံာ်ဖိသ့ၣ်တဖၣ် ကဘၣ်ဟ့ၣ်တၢ်ဆံဆဲၣ်ပူတပူ, ပဝဲဒၣ်သ့ၣ်တဖၣ်မ့ၢ်ပဟ့ၣ်တၢ်ဆံဆဲၣ်ပူတပူ ပပာ်အီၤ လီၤတံၢ်လီၤမံၤစီဒီ မၤလကံသဲပှၤ ပမ့ၢ်တဟ့ၣ်ပာ်တၢ်ဆံဆဲၣ်ပူတပူသၢဖျၢၣ်ဒီး ပမ့ၢ်ပှၤလၢအဃုာ်ကစၢ်ယွၤအတၢ်န့ၣ်လီၤ. မ်အဃိဒီး ဖဲန့ၣ်န့ၣ် ကစၢ်ခရံာ်တဲဒၣ်လၢပဘၣ်ဟ့ၣ်တၢ်ဆံဆဲၣ်ပူတပူ, အဃိဒီးပှၤလၢတပာ်တၢ်ဆံဆဲၣ်ပူတပူတံၢ်နီၢ်သ့ၣ်တဖၣ်န့ၣ် တုၤအတၢ်ဟဲနုာ်အိၣ်ဒီး မ်ကပာ်ဝဲဒၣ်န့ၣ်တက့ၢ်. မ့ၢ်ကစၢ်ယွၤအတၢ်မၤလိာ်န့ၣ်လီၤ. လွံၢ်ဘီတဘီန့ၣ် ပဘၣ်တီဒီးပတၢ်အၢၣ်လီၤအီလီၤန့ၣ်လီၤ. ပမ့ၢ်အၢၣ်လီၤအီလီၤတၢ်လၢကစၢ်ယွၤအတၢ်မဲာ်ညါန့ၣ် ပကဘၣ်မၤတီကလုၢ်န့ၣ်လီၤ. အခဲ ပကဘှီထီၣ်တရူး ပှၤခီနၢ်ယၤပှၤအကလီၢ် 100 အကလီၢ်, 50 အကလီၢ်, 20 အကလီၢ်, 10 အကလီၢ် ထဲလဲၣ်ထဲလဲၣ်, ပမ့ၢ်တဲဘၣ်ကစၢ်ယွၤ, ကစၢ်ယွၤ ယကဟ့ၣ်ကလီၢ် 20, ပတဲဝံၤဒီး ပမ့ၢ်တဟ့ၣ်သၢဖျၢၣ်န့ၣ် လၢပဂီၢ်တၢ်ဒဲးဘးလီၤ. ကစၢ်ယွၤ ကစံၣ်ညီၣ်ပှၤလီၤ. အဝဲန့ၣ် ပဘၣ်ပာ်သူၣ်ပာ်သး. အဃိဒီးဘၣ်တဲကစၢ်ယွၤရ့ မ့ၢ်တခီပာ်စၢ်လၢနသးပူၤ, လၢတရူးတဖျၢၣ်အံၤန့ၣ် ယပာ်သးယကအံးကလီၤ 10 လီၤဒီး ကျဲးစၢးဟ့ၣ်စးအီၤ. ဘၣ်မနုၤန့ၣ် ဖဲစံၣ်တဲၤတဲလီၤတၢ်အဆၢဖိ 5 အဆၢဖိ 4 န့ၣ် ဃဲဒၣ်, တုၤနစိာ်တၢ်ဒီးယွၤဒီး မၤတီနကလုၢ်တက့ၢ်. သုးနံၤသုးသီတဂ့ၤ, အဂ့ၢ်ဒ်အံၤ, တဘၣ်ဘၣ်အသးလၢပှၤဟးဂီၤဖိဘၣ်. မၤဘူၣ်တၢ်လၢနစိာ်တၢ်န့ၣ်တက့ၢ်. နတစိာ်တၢ်န့ၣ်ဂ့ၤန့ၣ် နစိာ်တၢ်ဒီး တမၤဘူၣ်ဘၣ်တၢ်ဘၣ်တက့ၢ်လီၤ. စံၣ်တဲၤတဲလီၤ 5 အဆၢဖိ 4 ဒုးသ့ၣ်နီၣ်ထီၣ်ပှၤလၢ ပဘၣ်မၤတီ ပစိာ်တၢ်ဒီးကစၢ်ယွၤန့ၣ်လီၤ. လၢလံာ်စီဆှံပူၤ စံၣ်ညီၣ်ကွီၢ်ပူၤန့ၣ် စီၤယံးပသး လၢလဲၤဒုးဒုၣ်ဒါသ့ၣ်တဖၣ်န့ၣ် တဲကစၢ်ယွၤဧၢ, နမ့ၢ်ဟ့ၣ်ယၤတၢ်မၤနၢၤ, ယမ့ၢ်ယဲလၢယဟံၣ်ပှၤလၢဟဲထီၣ်အဆိကတၢၢ်လၢ ယဟံၣ်မဲာ်ညါန့ၣ် ယကလုၢ်အီၤ. တဘျီစီၤယံးပသး အဝဲဒၣ်မၤနၢၤဒုၣ်ဒါ ဟဲစဲးလၢအဟံၣ်တဘျီ ပှၤလၢဟဲထီၣ်အဆိကတၢၢ်န့ၣ် မ့ၢ်ဒၣ်ပှၤလၢအဲၣ်ဝဲအဒိၣ်ကတၢၢ်လၢအမ့ၢ်အဖိမုၣ်တဂၤလီၤ. အဃိဒ်အဝဲဒၣ် အၢၣ်လီၤအီလီၤတ့ၢ်တၢ်လၢကစၢ်ယွၤ စိာ်တၢ်ဒီးကစၢ်ယွၤအဃိဒီး ဘၣ်မၤတီဝဲဒၣ်အကလုၢ်န့ၣ်လီၤ. အဃိတနံၤညါ ယတၢ်ဂ့ၢ်မိၢ်ပှၢ်ဒုးသ့ၣ်နီၣ်ထီၣ်ပှၤလၢပဝဲဒၣ် ပကဘၣ်အိၣ်မူလၢတၢ်နာ်အပူၤန့ၣ်လီၤ. ပမ့ၢ်အိၣ်မူလၢတၢ်နာ်အပူၤဒီး ပှၤဖဲပလဲၤခီဖျိဘၣ် ဘၣ်မုာ်ဂ့ၤဘၣ်ခီၣ်ဂ့ၤ ကစၢ်ယွၤကအိၣ်ဒီးပှၤ, ကစၢ်ယွၤကမၤစၢၤပှၤ, ကစၢ်ယွၤကစိာ်ခီဖျိပှၤ, ကစၢ်ယွၤကဆိၣ်ဂ့ၤပှၤထီဘိန့ၣ်လီၤ.